ဒီပုၢ်ဝဲၢ်ဂီၤနံၤလၢဂ့ၤ ထံၣ်လိာ်သးလံနီၤတနံၤညါ, အဝဲဒၣ်ကဒိဟ့ၣ်သုတၢ်ဂီၤမူတစဲးနီၤ, ကဒိတစဲးတမှဲၤလီၤမးနီၤ, ကွၢ်ဒီးဝဲဒၣ်, အဝဲတနံၤညါအံၤ ပကလဲၤကျီဝၣ်မးနီၤ, ပကလဲၤကျီန့ၢ်က့ၤ အဝဲဒၣ်ယမိၢ်ဒၢးနီၤ, ပှၤဒၢးဟီဒုး တၢ်လီၤဖဲးလီၤဖီလၢကဲ ကၠီဝဲသၢနံၣ်ခံဂၤဒီးဖိဒါနီၤ, အဝဲဒၣ်ခိးကွၢ်ဒီး ပကလဲၤကျီဝၣ်လၢပှၢ်ပူၤနီၤ, မ့ၢ်ကန့ၢ်အါန့ၢ်စှၤတသ့ၣ်ညါဘၣ်နီၤ, ယဲၢ်ဂၤဃုဂၤနွံဂၤမး, ဖိလံၤပမ့ၢ်တကိးဟဲမၤစၢၤအိၣ်တနီၤက့နီၤ, ခီဒီးဒူခိၣ်ဝီပူၤဒီးဘၣ်ဘျီဒီးယမိၢ်ဟီဒီး အဝဲကဲထီၣ်လၢ ဒ်သိးစံၣ်တၢ်ဘံးတၢ်ကွၢ်ပှၤဒံၣ်ပှၤဖိဆံးက့နီၤ, တၢ်ကအိၣ်ဂ့ၤခံဂၤဒီးဖိဒါနီၤ, အဝဲပမ့ၢ်တကိးလၢအဲၣ်ဘၣ်ဒီးအိၣ်က့နီၤ တဝီပူၤအဝဲဒၣ် ပကတ့န့ၢ်က့ၤအဒၢးမးတနံၣ်ညါ အဒၢးအီၤလီၤဖဲးလီၤဖီလၢတၢ်ကူးအီၣ်ဃးအီၣ်လၢာ်နီၤ, တ့နီၢ်သၢနံၣ်လံအတၢ်လီၤဖီလၢန့ၣ်ထူၣ်တၢ်လီၤဖီလၢာ်လံမး, ပကလဲၤကျီဝၣ်လီၤဒီး ပကတ့န့ၢ်က့ၤတယီၤညါအံၤမးနီၤ, ပကွၢ်ဒီးဆူညါတထံၣ်ဒီးနီၤ ဒီပုၢ်ဝဲၢ်ကိးဂၤဒဲး တၢ်မ့ၢ်ယမိၢ်န့ၣ် အဝဲကဲလၢပှၤဘူၣ်တၢ်ဘါသးလီၤနီၤ, အဝဲဒၣ်ကွၢ်မ့ၤခိၣ်လီၤ, လီၤကရဲၣ်လၢကျးလီၤဒီး သးခီဒိၣ်ဂီၤကွၢ်တၢ်ဒ့ခံအီၣ်ဃီလၢနီၤ, အဝဲဒၣ် အိၣ်ဒီးဖဲနၤဒီး တဂၤသးပှၢ်လံ ကၢ်လူၤက့ၤတၢ်ဘူၣ်တၢ်ဘါဖိနီၢ်ဆံးခါလၢညါဒီး ဘၣ်ကီဘၣ်ခဲဘျီညါဒီး ကၠီက့ၤဝဲ တၢ်မ့ၢ်ပကကျီန့ၢ်က့ၤ ဝၣ်မး ဒီးခိၣ်လီၤဖျိလၢနီၤ, တၢ်မဟူတနံၣ်ဒီး တၢ်ဆၢကတီၢ်တအိၣ်ယဲၢ်ဘၣ်, ယတၢ်အိၣ်နါစိၤဖးစၢၤ, တနံၣ်ညါဒီးယကမၤန့ၢ်က့ၤအီၤမး ဒီပုၢ်ဒီဝဲၢ် ကမၤန့ၢ်က့ၤကွၢ်လၢထးဝါ မ့ၢ်ကန့ၢ်ယၤသ့ၣ်ညါဘၣ် မ့ၢ်န့ၢ်အီၤဒီးကမၤန့ၢ်က့ၤကွၢ်လၢထးဝါဒီးဘီၣ်ဖိဘီၣ်လံၤတစဲးနီၤ, ပှၤအိၣ်ဒီးမံအိၣ်ခံဂၤဒီးဖိဒါ ဖိဒါန့ၣ်ဖိသၣ်ခွါလံမးနီၤ ထီၣ်ကၠိအဝဲဒၣ် ဘၣ်ဘျီဒီးဟးက့ၤက့ၤ ဘၣ်ဘျီဒီးလဲၤထီၣ်ကၠိလၢယံၤက့ၤနီၤ, သးပှၢ်လံ ကွၢ်ဒီးခိၣ်လီၤဖျိလၢလံနီၤ, အဝဲ နံၣ်ညါကမၤန့ၢ်က့ၤအီၤ လၢထးဝါမး ဆိကမိၣ်မ့ၢ်မၤထးဝါဒီး ပမၤကလၢာ် နွံမၢဃိးမၢ တကလးပၢ်လၢဝါမးနီၤ, ခီဒုးဖိလံၤဂၤပှဲၤဒီး ပမၤစၢၤဂၤစဲးဂၤစဲး, တၢ်မ့ၢ်တနံၤညါပကကျီနၢ်ဖုဒါဒီးအကျူမး, ပှၤဒၢးခိၣ်နီၤ အဝဲဒၣ် ဟဲန့ၣ်ဒီပုၢ်ဒီဝဲၢ်မးနီၤ, ခီဒုးအိၣ်ဘူးဘူးတယၤလီၤ မ့ၢ်ဟဲက့ၤဘျီဒီး ဟဲဟးသ့လီၤနီၤ လၢယမိၢ်အံၤ အဝဲဒၣ်လၢဒၢးအိၣ်ဘူးယမိၢ်အံၤ ဟဲဟးဝဲဆံးမယုာ်လီၤ ပှၤဟံၣ်ပှၤဃီဘျဲၣ်သ့ၣ်ညါ ပဟဲက့ၤဟဲဘံသးယီၢ်ဒ့အစုအခီၣ်အကါဟဲဒီဒူၣ်, ဘၣ်လီၤလီၤဆီတၢ်ဆါဟံၣ်ဘၣ်နီၤ, ကွၢ်အံၤ အိၣ်ဒီးဃီတဘိနီၤ, လူၤခိၣ်ဟးဂီၤလၢ လၢန့ၣ် ပအိၣ်ခိးတၢ်ဒီဒူၣ်နီၤ ကလဲၤကျီဝၣ်နီၤ, တနံၤညါကျီန့ၢ်က့ၤမိၢ်ဝဲ ကျူခိၣ်ကျါကါလၢလဲၣ်မိၢ်ဝဲ ဒီပုၢ်ဝဲၢ်ကိးဂၤဒဲးနီၤ, တဘျုးဂၤက့နီၤ ကျီဝၣ်ကွၢ်လၢန့ၣ်ဂၤန့ၣ် ပှၢ်ဝံၤဒီးထၢဖးဒိၣ်ဖျၢၣ်နီၤ, န့ၣ်ဂၤဆ့ၣ်နီၤန့ၣ်, အဝဲလဲၤလၢစဲးကဲးမးနီၤ ဘၣ်လဲၤကျီဝၣ်လၢကးကျဲ လၢမုၢ်ဘၣ်လီၤမး, အဝဲဒၣ်က အဝဲကတီၤက့ၤတကါမးနီၤ, ကါလဲတခိးသၢပီၢ်, လၢန့ၣ်ယမိၢ်ဆ့ၣ်နီၤဘံးပှၤခီၣ်နီၤ, အဝဲစုချံးခီၣ်ချံးဘၣ်ဂၤဟဲဘံးစုဘံးခီၣ်တၢ်နီၤ မၤတဘၣ်ယလီၤ ကဲဝဲညီအိၣ်တဆူတဆါ, အိၣ်တတရူးတရၣ်ယလီၤ, ဘၣ်ဂၤစုဝ့ခီၣ်ဝ့ စုဆါခီၣ်ဆါ စုကါခီၣ်ကါဟဲဘံးရၣ် မၤတဘၣ်ယဘၣ်, ဟီၣ်ကိးကိးရၣ်လ့တဂၤယဖိဒိၣ်နီၤ, လၢကွဲးမဲာ်လီၤကလီၤကၢလၢနီၤ, လဲၤစဲးကဲးပှၤခိၣ်လၢအံၤ သၢခိၣ်နၤလၢၤဘၣ်ပျီလီၤ, ဒီပုၢ်ဝဲၢ်နီၤ, ဒီပုၢ်ဝဲၢ်ဧၢ လဲၤထီၣ်လံနီၤ, ကျီဝၣ်နီၤ တၢ်နံၤညါအံၤ, အဝဲဒၣ်ဟံၣ်ထူၣ်န့ၣ် ပကူနီၤလၢဘၣ်မုၢ်ဆါဝံၤလံ, အလီၢ်န့ၣ်ဃုဂၤနီၤ နွံဂၤတယၤမးနီၤ, ထီၣ်လံ ပှၤကျီဝၣ်လဲၤလဲၤနဲၣ်စုနဲၣ်ခီၣ်အံၤ, ဃူယဲၢ်ဒၣ်ကကျီကၢပှၤသးပှၢ်ဒၢးမးနီၤ, မၤတဘၣ်ဘၣ်, ကသးပှၢ်လၢတအိၣ်ဒၢးဖျၢၣ်ဒီး, ပှၤထီၣ်တကစၢၢ်တၢ်ဘှံးယဲၢ်ဒီပုၢ်ဝဲၢ်ဧၢ, ထီၣ်လံနကွၢ်, လၢဝၣ်ကျါနီၤ, ဝၣ်တတီၢ်အံၤပအိၣ်အံၤ, တၢ်ကကျီနီၤလၢဝၣ်မ့ၤလၢမးတၢ်ထးလီၤမးနီၤ, လၢကျၢၤကျၢၤလီၤ ပှၤကျီလၢဝၣ်ဘှံးအဝဲသ့ၣ်ဖးအါ, ယါလံ, ထီၣ်ပၠးလီၤခံလံနီၤ ပှၤ ခိၣ်လီၤခၣ်လီၤလၢကၠီဒီးထီၣ်ကစၢၢ်ယဲ, လၢဟီဒီး, ဟးထီၣ်ပှၤ, ဂံၢ်ဖိဘါဖိအဲၣ်ပှဲၤအဲၣ်ပှဲၤဘၣ်ယဲအံၤ, ဝၣ်ဘှံးတအိၣ်ရၣ်နီၤ မ့ၢ်ကျီလၢဝၣ်ဘှံးဒီး အဝဲသ့ၣ်ဖးအါယဲလီၤဒုး ထီၣ်လံ ဒီပုၢ်ဝဲၢ်ဧၢ, ပှၤတကစၢၢ်လၢကစၢၢ်ဖး, မိၢ်ရၣ်တဖျၢၣ်ဒီး, ဝၣ်လဲၤလဲၤပဝၣ်တီၣ်မး, အမ့ၢ်ပတကျီဘၣ်ဝၣ်ဘှံး, ပကကျီလၢဝၣ်မံၤ, ဒီပုၢ်ဝဲၢ်တလီၤက့ၤတံၢ်နီၤ, ဝဲဂၤလူၤန့ၣ်န့ၣ် ကျီဒီးသ့ၣ်, အိၣ်လၢကျီဝၣ်နီၤ, ပှၤကျီဝၣ်ထီၣ်ထီၣ်ထီၣ်လီၤနီၤ, ပှၤပှၤန့ၣ် ယွဲကျီဝၣ်ရၤမး မ့ၢ်ကျီဝၣ်ကျီဝၣ်လၢဘျၢလဲၤလဲၣ်လီၤ, တၢ်ကျီတဆံတပျၢ်ဝဲတဒးထံၣ် ဆိကမိၣ်ဝဲဒၣ်ပှၤတဲာ်ဖီလိလၢပူၤအါ, ဒိလၢန့ၣ်ဂၤယါလံ လၢပူၤလီၤနီၤ, ယကျီကန့ၢ်ဘိဆံဒံးလီၤဘၣ်ဒီး ဖျဲးလၢကဝၣ်ဒီးတီၢ်နၤ ဝၣ်မံၤဝၣ်ဘျီဝၣ်ဘှ့သ့ၣ်ညါဘၣ် ရၣ်မုၢ်ရၣ်ဘိတၢ်ကျါအံၤ, ရၢ်ယါထီၣ်ထီနီၤ, လၢနီၤ, အဝဲဒၣ်အံၤဝၣ်လဲၣ်လဲၣ်နီၤ, လၢခံဂီၤအံၤ ပခိးဝံထံတခီယီၤကိးဝၣ်နီၤအံၤ, ပှၤပံလီၤသူးလၢဒီးသူးလဲၣ်လဲၣ်ကဘျီ, အဝဲခိးခါယီၤဖိဝဲဒီးခိးတံလီၤဝဲနီၤ. ဝဲဒီး ဃဲနၢ်တကျၢၤဘၣ် ဃဲနၢ်ကီ, ပျဲၢ်ခိၣ်ထီၣ်ပျဲၢ်ခိၣ်လီၤပူၤပူၤ ပှၤဝဲမံၤညီဒ့ရၤနီၤ. မူဝဲဒၣ်မးဝဲဝဲ, အဖီကျိၤလၢခံ ပှၤတၢ်ပှၢ်ကဲနၤ တၢ်ဘိဝဲကဲထီန့ၣ်ထံ, ခီကျိၤလၢခံ. สวัสดีครับ ไม่รู้ไม่ใช่ครับ ဘၣ်သးမၤလၢကါဖဲလီၤ. ดูนี่บะ ดูแกทอนะครับ မၤဒီးကမၤဝဲရၣ်နီၤယဲၢ်ဝဲဝဲ แค่ตีโลอย่ามาเปิดนะครับ เดี๋ยววีเดียวนี้นะครับ ที่ป้าพูดมานะครับ คือแต่โทรศัพท์นะ ဝါ ဒီပုၢ်ဝဲၢ်, တန့ၢ်ဒီးကျါလီၤ မ့ၢ်လၢဝဲဒ်ထိၣ်ဝဲဒ်လၢသွး, အိၣ်လၢဘၣ်ဖျဲးဒ့လီၤ, ထံတပျၢ်, ပှၤဝဲမံၤတဂ့ၤသူဂ့ၤဂီၤမးလီၤ ဘိအံၤ, တၢ်မ့ၢ်ဘၣ်ကျီကး 2 နံၣ် 3 နံၣ်တဘျီဂ့ၤ တကဲလၢၤနၤ, ကမၤလၢသ့ၣ်ပၢ်ဒီးမၤတန့ၢ်က့အိၣ် ဘၣ်ဒီးစိၤစိၤဃၣ်ဃၣ် ဘၣ်အိၣ်ဒီးဝၣ်ညီလၢစိၤစိၤဘၣ်ဃၣ်လီၤဘၣ်ဒီး, တန့ၢ်လၢၤဘၣ် ဒီးသ့ၣ်ပၢ်တဃၣ်ညါဘၣ်ဒီး, တန့ၢ်လၢၤဘၣ်ဒီးကဘီဒီးပျၢ်လဲၣ်နီၤ, ဝဲ ပျၢ်, ခံ, တၢ, လွံၢ်, ယဲၢ်, ဃု, နွံ, ဃိး, ခွံ, 10, 10 တပျၢ်, ပှၤဝဲဘၣ်လိၤလံ, ဟါ, ကလီၤလူနီၤဖီခါနီၤ. ဒီပုၢ်ဝဲၢ် ကျီဝၣ်ထံၣ်တိၤကးဒီးခီတဒုနီၤ, ကဝၣ်ယၤဝံနီၤ, ဝံတဆံလံဘၣ်နီၤ, ပှၤ တဲလီၤသးဒီးတကိးကျါ ဟဲခိၣ်အီၤထံၣ်တဲဒၣ်, အဝံ, မ့ၢ်ခိၣ်ဒုခိၣ်နဲဒီပုၢ်ဝဲၢ် ခီခီခီနီၤ, မ့ၢ်ဟဲအိၣ်ခိးဒုတထၢဘၣ်, ဝံသီဘှဲဒီးအံၤ, ပှၤ ဟဲခိၣ်ဘၣ်ကချုးအညါဘၣ်ဟါညါ ကျီဝၣ်က့ၤတီဒီးဝၣ်ဒီး, ပှၤဝံအဝံ ဝံဖးဒိၣ်လံယဲ ဒိၣ်ဂ့ၤဒုး မီၢ်ဒုးတထီဘံယီၤဒုး, ကကဲထီၣ်မးယဆိကမိၣ်ဒုး, ဒီဃူထီၣ်လံ ဒီဃူထီၣ်ဝၣ်လံ လူလီၤတုၤလၢထံကျိပူၤလံနီၤ, ပှၤလိာ်သးလၢကၠီ, လၢခီဒီဃူထီၣ်ဝဲနီၤ, ပှၤစူၣ်ဝဲလံ ဒီဝဲထံကျိ, အလၢတဂၤဝဲ, ယီၤဝဲနီၤ လံကိး, လၢန့ၣ်ဂၤန့ၣ် စူၣ်ဒါဟဲလီၤလံ လၢဘုကျါလံ, ပှၤ မုၢ်ပီပျီထီၣ်ခါလီၤ ဘၣ်တရီကျီယၤဃၣ်လူၤကဲမီၤကျီခါ, ပှၤ န့ၣ်ကျါဟဲလီၤ တဂၤခံဂၤယဲနီၤ, ယီၤခံဘိနီၤ သၢဘိနီၤ ပှၤယီၤအိၣ်ခိး 10 ဘျဲၣ်လံ, တုၤထီၣ်လၢကါကျဲနီၤလံ ဘၣ်တီလၢမုၢ်ဘၣ်လီၤဒီးဟဲကီပျၢ်ဒီး, ဒီဃူထီၣ်ကဲယီၤဘၣ်ဖှံကဲမီၤ, တၢ်ထီကလၢဟီဒၣ် ကျီလံ ကျီလံ, ကယါဝဲလီၤ ကယါဝဲလီၤ. ကျီလံ ကျီခိၣ်ခံ ပှၤလီၤဖှံထီၣ်စဲး ကိညါစဲးတဆံးဘၣ်, ဟဲလီၤလံ ဟဲလီၤလံ, ယီၤထီၣ်ဝဲလံလၢဘုကျါန့ၣ်, ပှၤတပျုၤအိၣ်ခိး 10 ဘျဲၣ်ဘၣ်ဒီးတၢ်ဘှံးသးယဲ, အက့ၤဃုအီၣ်မ့ၤလီၤ မုၢ်ဃုလီၤနၣ်ရံၣ်ဘျဲၣ်လံဒီး, က့ၤတုၤလၢဒၢးဒုးအိၣ်နၣ်ရံၣ်ဘျဲၣ်ထီၣ်ပှၤ, ဟးထီၣ်တခီလၢ ဝၣ်လဲၤလဲၤယၤ, ဝၣ်မံၤလဲၤလဲၤ, ဘၣ်တီတကးကီပျၢ်ဒီး ပှၤတုၤလီၤမ့ၤဝံၤမးလီၤ, ဝၣ်တဂ့ၤသံၣ်နီၤ, ပှၤဟဲကျီဝၣ်ဘၣ်ကါကျဲမး, ယီၤဘၣ်ဘီၣ်ယဲ တီတကးတခီသၢဘီ, ဒီးကိညါစဲးပှၤ, တုၤလီၤလံတဘိ, တၢ်ပိာ်ဝဲလံနီၤပှဲၤ တုၤထီၣ်လံန့ၣ် ပှၤ ဖံသးပှၢ်ကဖီပှၤမတၤလဲၣ်နီၤ, ကျီဝါက့ၤတုၤလံနီၤ, လဲၤဒီးလၢမဲာ်သီလံ, အလဲၤဃုဒုလီၤ, ပှၤဂုၤဖါဆါ, ပှၤတဒူၣ်န့ၣ်ဂုၤဖါဆါဖိဆံးအိၣ်နီၢ်ကီၢ် ကဘၣ်ဟဲကျီစၢၤဝဲ, ပှၤကျီဖံသးပှၢ်ဝဲနီၤ, ဖံသးပှၢ်လဲၤဆှၢဒီးပှၤကညီလၢတၢ်ဆါဟံၣ်နီၤ, ပှၤဂုၤဖါဆါနီၤ, အဝဲဖိဆံးအိၣ်နီၤ, ဖံသးပှၢ်ဘၣ်လဲၤကွၢ်ဆၢပှၤကညီနီၤ, နီၢ်ကီၢ်ပှၤတကျးန့ၣ် မၤတၢ်ဘၣ်ယဘၣ်နီၤ, ဖံသးပှၢ်ခးဘံၣ်ခးတၢၢ်လၢလံ ကွဲးမးမးမုၢ်ခံမုၢ်နၤ, ပှၤဖီမုၢ်ကွၢ်လါ, နီၢ်ကီၢ်ဘၣ်ဟဲကျီစၢၤဝဲယဲၢ် မ့ၢ်တဲတဲ, ကွၢ်ပှၤဖိသၣ်တဘ့ၣ် ပှၤခီၣ်ပှၤယီၢ်ဒ့ဆါ ပှၤစုကါခီၣ်ကါန့ၣ်, န့ၢ်ဝဲဒၣ်နံၣ် 40 လံနီၤ, ယမိၢ်န့ၣ် တမ့ၢ်လၢယကးကီၢ်ဘၣ်နီၤ, အဝဲ တၢ်မ့ၢ်တနံၤညါပဟဲကျီနၢ်ဝၣ်မးနီၤ, တၢ်ကၢ်သးပှၢ်လံ, ပှၤလၢယပုၢ်နီၤ ဘျၢလီၤပှၤဘၣ် ဝဲဝံၣ်တီတီတလီၤဘဲယါအံၤ, ခီၣ်ကနီၤတကဲလၢၤဒ်လံခီ, အဝဲဒၣ်ချီဆံၣ်အီၤဆီနီၤ, အကံဒုနီၤ, လၢန့ၣ်ဂၤဒီးသးအံၣ်ဆီညၣ်န့ၣ်လီၤဘၣ်န့ၣ်, အဝဲယကၠီနီၤ တၢ်ဂၤန့ၣ် လၢန့ၣ်ဂၤယဒိၣ် လၢန့ၣ်ဂၤန့ၣ်ယကိးနီၤ, ဒိၣ်ထီၣ်တယၤဒီသိၣ်မး ယလီၤခံ ဒီပုၢ်ဝဲၢ်နီၤ, ယၤလံပျဲညါဒုး, ညၣ်ဝါငီၤ, အဝဲအိၣ်ဃီမ့ၢ်နီၤ, တၢ်လၢညၣ်ညၣ်ညၣ်, ညၣ်ဖိနီၤ, ယပုၢ်လဲၤခးဒၣ်မဟါ, လဲၤလိၤဘီၣ်, ဘီၣ်ဝါချ့ဘီၣ်ဝါမံၤ ကွ့ၢ်အိၣ်ဘျုးညိ, အဝံၤညၣ်ဒုး, သ့နီၤ တၢ်သူ တၢ်လၢဆီချီဆံၣ် လၢဆီညၣ်ဖီဝဲနီၤ, အီၣ်ပၠးဝါ ဒီပုၢ်ဝဲၢ်ဧၢ အကိးဂၤကိးဂၤ, အိၣ်လၢယံၤသုကွၢ်ဒီးနီၤ, ပှၤခီၣ်ငီၤလၢသွၣ်သီမုၢ် ပှၤလီၤတံၢ်လီၤတံၢ်အဝံအဝံဒီပုၢ်ဝဲၢ်, ကွၢ်ကွၢ်, ဘၣ်ဒိဆါတမဲာ်ဆါတဘ့ၣ် အီၣ်ဆီညၣ်ဒုးနၢ်လီၤဝဲတထံၣ်ဒီး, တၢ်ကဲယၤဒ်လဲၣ်သ့ၣ်ညါဘၣ်, ယၤယိယၤလီၤကျးမုၢ်ဂီၤပျဲဖဲဘိၣ်ဆူ ပှၤဝဲပဲာ်တံၢ်ဖးက့ၢ်ထံၣ် နၢ်ဟူသီၣ်မၤတညံ မ့ၢ်ဆူဝဲဒၣ်လၢန့ၣ် ကဲ ဘိၣ်ဒီးဝံထံၣ်ထံၣ်န့ၣ် ဝံထံၣ်ထံၣ်န့ၣ် ဝံလီၤဝဲပဲာ်တံၢ်ဖးက့ၢ်ထံၣ် တၢ်ဝါခိၣ် တဝံၤလီၤရၤရှ့လီၤလီၤပူၤန့ၣ်ကဲဒ် အခိၣ်ကဲလၢ လီၤအူဝဲဒ် အကျါန့ၣ်ကဲမၤပြီပြီ ဘၣ်လၢပှၤဒီး ထွဲမၢခိၣ်ဒ်ဝဲန့ၣ် ကဲပှၤတုၤမုၢ်တၢ်န့ၣ်ပျူ ပှၤယၤ ပှၤယၤကတၢ်ပူၤလီၤကလၢကၢန့ၣ် တၢ်ပှၤညါလီၤကၠီဃာ် နကဲခါနီၤ တကဲန့ၣ်န့ၣ် ပတကဲလၢသးဘၣ် ဝဲန့ၣ်လီၤဒီးရှ့လၢကြၤလၢ ပူၤလၢ ဘၣ်လီၤဘဲကျိယၤအီၣ်ဃုာ်လၢခံဝံၤ လူလူလီၤဘၣ်လူလူလီၤဘၣ်လူ ဖဲညါအံၤ ဒိးထီၣ်ကါလံနီၤ လဲၤတီဝၣ်လီၤနီၤ တီမူကီၢ်တကါလံ တီမူကီၢ်တကါလံ အိၣ်ဒံးအဝဲဒၣ် တကါဒံး နဝဲဟံးလွဲၢ်လံ ဒီပုၢ်ဝဲၢ်ဧၢ ဒီပုၢ်ဝဲၢ်ဧၢ, လွဲၢ်လံ လွဲၢ်လံ, လဲၤတီဝၣ် လဲၤတီဝၣ်. လၢကးက့ၤ လဲၤကျီဆၣ်ဒီးဒိၣ်နီၤဒီပုၢ်ဝဲၢ်, ကဒီးကါ ဒိယဲၢ်ညါဝဲ, စုခဲတရၣ်စုတဖျၢၣ်ယဲၢ်ဘၣ်နီၤ, တမ့ၢ်ကိးဖျိဘၣ် ယဒိလၢကိးမး. ဒီပုၢ်ဝဲၢ်ဂီၤထီၣ်လံနီၤ, ဂီၤထီၣ်လံ. ဒီပုၢ်ဝဲၢ်ဧၢ, ဘံထီၣ်ဝံၤလံနီၤ, ကွၢ်ထီၣ်က့ၤလီၤဖဲညါ, လၢယဟးလံမၢနၤ လၢနၤလဲၤလီၤဘၣ်လဲၣ်, တၢ်ကျးတီမနုၤလီၤ,